တနံၤညါအံၤ ပသးခုစံးဘျုးတၢ်တံတၢ်တီကစၢ်ယွၤ လၢဟ့ၣ်ဒံးပှၤတၢ်ဆၢကတီၢ်တၢ်ခွဲးတၢ်ယာ် လၢဒုးထံၣ်ဒံးပှၤအစုတၢ်ဘၣ်တ့ ဒ်တၢ်မဲတၢ်မါနီၢ်ဧိၤမံၤဧိၤသ့ၣ်တဖၣ်, ဒီးဒုးထံၣ်ဒံးပှၤ ဒုးထွဲပခီၣ် ဒုးမၤဒံးပှၤလၢပစုတၢ်မၤ ဒီးဒုးလဲၤခီဖျိပှၤတနံၤဒီးတနံၤအဂီၢ်ဒီး ပသးခုစံးဘျုးအီၤက့ၤတၢ်တံတၢ်ကဒီကစၢ်လီၤ. ဒီးလၢယအိၣ်န့ၣ် တၢ်ဆၢကတီၢ်မ့ၢ်ဝဲ 7 နၣ်ရံၣ် 15 မံးနံးလၢဟါခီလီၤတပၤ, အဃိန့ၣ်ဒီး အဆိကတၢၢ်န့ၣ် ယဆၢဂ့ၤဆၢဝါဘၣ်ပှၤဒိကနၣ်တၢ်ဖိ ပှၤကွၢ်တၢ်ဖိသ့ၣ်တဖၣ်ကိးဂၤဒဲး, မ်ကဘၣ်မုာ်သးဖှံ ကနၢၤဒုၣ်နၢၤဒါ ကအိၣ်ဃူအိၣ်ဖိးဃူလိာ်ဖိးလိာ်, ဒီးကလဲၤထီၣ်လဲၤထီဒီးကအိၣ်ကဲအိၣ်ခိးကကဲပှ့ၤကဲလံၤ ကပူၤဖျဲးဒီးတၢ်ခိၣ်ကၠူနၢ်အံၣ်တၢ်မဲအံၣ်ပျံၤသွဲး, တၢ်လၢပပှၤကလုာ်တူၢ်တသ့ ထံၣ်တသ့ကွၢ်တဖျါ အတၢ်ကမၤဟးဂီၤအတၢ်အိၣ်မူဝဲသ့ၣ်တဖၣ်, ထူဒိၣ်ယွၤဒိၣ်ကမၤစၢၤဘၣ် ပပှၤကလုာ်ဒိၣ်ပၢၢ်လၢအဆံးတဂၤဒီးကိးနီၢ်ဂၤဒဲးန့ၣ်မ့ၢ် တံသုးက့ယဲၢ်အတၢ်ဆၢဂ့ၤဒီးဆၢမုၢ်လၢ်, ဒီးဆၢဂ့ၤဆၢဝါဘၣ်ပှၤကွၢ်တၢ်ဖိသ့ၣ်တဖၣ်န့ၣ်လီၤ. ဒီးတကတီၢ်ဃီပပှၤကလုာ်န့ၣ်လီၤ. ဒီးတနံၤညါန့ၣ် ပကတဲသကိးဘၣ်တၢ်ဒီးပဖု ထီဒံ အဝဲကတဲပၠးပှၤဘၣ်ဃးလၢအ KTG အတၢ်ဖံးတၢ်မၤ လၢအတၢ်ဆၢထၢၣ်လၢတကကဲဘျုးခါဆူညါလၢပပှၤကလုာ်အဂီၢ်, ဒီးပပှၤကလုာ်အတၢ်ဖှီၣ်တၢ်ယာ်န့ၣ် မ့ၢ်ဝဲအတၢ်ဖှီၣ်တၢ်ယာ်, အပှၤကလုာ်အတၢ်ကီတၢ်ခဲန့ၣ် မ့ၢ်ဝဲအတၢ်ကီတၢ်ခဲ, အပှၤကလုာ်အတၢ်မိၣ်န့ၢ်သးလီန့ၣ် မ့ၢ်ဝဲအတၢ်ဆၢမုၢ်လၢ်တ့ၢ်သးလၢကဆီၣ်ထွဲမၤစၢၤဟ့ၣ်ဂံၢ်ဘါ အတၢ်မံမီၢ်သ့ၣ်တဖၣ် အဃိသတးန့ၣ်ဒီး ပကဟဲနုာ်သကိး ဒီးပကကွၢ်ပကနၣ်သကိးပဖုထီဒံအတၢ်တဲ, ဒီးခဲအံၤဟဲနုာ်လီၤလံ ဒီးယကဖီၣ်အီၤလီၤ. အဃိန့ၣ် ပဃ့ကညးဘၣ်လၢပဒီပုၢ်ဒီဝဲၢ် လၢပမ့ၢ်ပှၤတကလုာ်ဖးဒိၣ် လၢပအိၣ်လၢဟီၣ်ခိၣ်ဒီတဖျၢၣ်ညါ လၢပကသ့ပဲာ်ထံနီၤဖးက့ၤ ဒီးပကသ့အိၣ်ဒီးတၢ်ဒိသူၣ်ဒိသးလိာ်သး, အဃိသတးန့ၣ်ဒီး ဒ်ပှၤသးပှၢ်တဲ ထူၣ်သီသံးဒီးကးကးရံး မ့ၢ်ယူၤကွၢ်ထွဲလိာ်ပခံ, အိၣ်လၢ်နၤလၢနမိၢ်ဒီးခးထီၣ်သ့ၣ်ဖူစီၣ်ထီၣ်စၢၤဒီး တၢ်သ့ၣ်တဖၣ်အံၤကမ့ၢ်ဝဲတၢ်မံမီၢ်ဒီးတၢ်မိၣ်န့ၢ်သးလီလၢပပှၤကလုာ်အဂီၢ်, ပပှၤကလုာ် ဒ်ပစံးတ့ၢ်အသိး ပဖုဘိၣ်မၠးအိၣ်မူဒ်လဲၣ်ညါန့ၣ်ဒီး မၤတၢ်ပဒီပုၢ်ဒီဝဲၢ်လၢကၠီၣ်တဲၣ်သ့ၣ်တဖၣ် တဖုသံနီၣ်ထီၣ်ဘၣ်. ဘၣ်ဆၣ်ဆၢကတီၢ်ခဲအံၤမ့ၢ်ဆၢကတီၢ်ဂ့ၤကတၢၢ်လၢပပှၤကလုာ်အံၤ ကျဲအိၣ်ဝဲဒ်သိးလၢအပူၤ မဟါက မ့ၢ်ကယတဲတဘျီလံ, ကျဲအိးထီၣ်ဝဲဒၣ်အသးလၢပပှၤကလုာ်ကလဲၤနုာ်ဆူတၢ်မၤနၢၤန့ၣ် ကျဲအိၣ်ဝဲသၢဘိ ဖျါဝဲဒၣ်ပျီတြၢကလာ်လီၤ. တၢ်တၢတဘိန့ၣ် လၢဒုၣ်ဒါသ့အနၢ်ဝံၤအလီၢ်ခံ အထံဖိကီၢ်ဖိသ့ၣ်တဖၣ် ဘီၣ်ကဒါက့ၤ ဘီၣ်ကဒါက့ၤအခီၣ်ဒီးတၢ်ပၢၢ်ဆၢကဒါက့ၤအီၤ ဒီးကလုာ်ဒူၣ်လၢဖီၣ်တၢ်စုကဝဲၤသ့ၣ်တဖၣ် ပာ်ဖှိၣ်ဒီးသးဒီး ဆီၣ်သနံးကဒါက့ၤအီၤန့ၣ်ဒီး မ့ၢ်ဝဲအကျဲတဘိလၢပပှၤကလုာ်ကလဲၤဆူတၢ်မၤနၢၤလီၤ. ဒီးကျဲခံဘိတဘိ ပပှၤကလုာ်လၢကၠီၣ်တဲၣ်ဒီတဘ့ၣ် သ့ၣ်ညါလီၤသးမ့ၢ်ပှၤတကလုာ်ဃီ ဒီးကၠီၣ်ထီၣ်မ့ၢ်အိးထီၣ်နၤလၢက ဟံးစုကွၢ်မဲာ်လဲၣ် ဝံၤဆၢထၢၣ်လိာ်သး ဝံၤဆ့ၣ်နီၤလိာ်သး, ဒီးကၠီၣ်တဲၣ်စ့ၢ်ကီး ပပှၤကလုာ်လၢကၠီၣ်တဲၣ်မ့ၢ်အိးထီၣ် ဒီးတကတီၢ်ဃီ ကျဲသၢဘိတဘိ လၢပပှၤကလုာ်လၢထံဂၤကီၢ်ဂၤသ့ၣ်တဖၣ် အတၢ်တူၢ်ဘၣ်ကီဘၣ်မ့ၢ်တၢ်တခါဃီ ဒ်ပပှၤကလုာ်လၢထံလီၢ်ကီၢ်ပူၤတူၢ်ဘၣ်ဝဲအဃိန့ၣ်ဒီး ပပှၤကလုာ်လၢရၤလီၤသးလၢဟီၣ်ခိၣ်ဒီဖျၢၣ်မ့ၢ်ဂ့ၤ, ပပှၤကလုာ်မိၢ်ပၢ်ဖံဖုလၢထံလီၢ်ကီၢ်ပူၤမ့ၢ်ဂ့ၤ, ကၠီၣ်ထီၣ်မ့ၢ်အိးထီၣ်နၤလၢအဆၢကတီၢ်ဘၣ်လၢပဘၣ်စၢဖှိၣ်လိာ်က့ၤသွံၣ် ပာ်ဖှိၣ်လိာ်က့ၤသး တၢ်ထံၣ်တၢ်ဆိကမိၣ် ခီၣ်ထွဲစုမၤကဘၣ်မ့ၢ်တၢ်လၢလဲၤပလီၢ်ပလိာ်က့ၤန့ၣ်ဒီး မ့ၢ်ဝဲကျဲတဘိဆူကဆှၢပှၤဆူတၢ်မၤနၢၤန့ၣ် ပသမၢအလီၢ်တအိၣ်ဘၣ်. ပမ့ၢ်မၤလီၤလၢ ပုဂ္ဂိုလ်ရေး နီၢ်တဂၤအတၢ်ထံၣ်နီၢ်တဂၤတၢ်မၤ, နမၤသ့နအီၣ် ယမၤသ့နအီၣ်, နလဲၤသ့ယလဲၤသ့ နမၤဘၣ်ယမၤဘၣ် နထံၣ်ဘၣ်ယထံၣ်ဘၣ်, ဆှၢဖိဃၢၤဒီးအဝံတပဲဒ် တမ့ၢ်ပပှၤကလုာ်အတၢ်မၤနၢၤအကျဲဘၣ်န့ၣ်, အဃိသတးန့ၣ်ဒီး ယၤတဂၤယတၢ်ကွၢ် ယတၢ်ပဲာ်ထံနီၤဖးဒီးယတၢ်ဟ့ၣ်ထီၣ်တၢ်ထံၣ်လၢနၣ်ရံၣ်အံၤ, ဒီးတကတီၢ်ဃီခဲအံၤန့ၣ် ပကနုာ်လီၤ ယကဖီၣ်ဝဲဒၣ်ပဖုလၢကံၢ်မဲ, အဝဲမ့ၢ်ဝဲဒၣ်ဖုထီဒံ မ့ၢ်ပှၤတဂၤလၢ မၤတံာ်တာ်ဒီးပပှၤကလုာ်လၢ အိၣ်အနံၣ်လၢအဆံဘျဲၣ်လံ, မ့ၢ်ပှၤလၢအဲၣ်ကလုာ် အဲၣ်အသွံၣ်ထံအဲၣ်အဖံးအညၣ်နီၢ်နီၢ်လီၤ. ဒီးဒ်လံာ်စီဆှံတဲပှၤလၢ ပဘၣ်အဲၣ်ပှၤဂၤဒ်သိးပအဲၣ်လီၤပကစၢ်သး, ပမ့ၢ်မၤဆါပှၤဂၤဒီး ဒ်သိးပမၤဆါလီၤပကစၢ်ဘ့ၣ်အဃိသတးန့ၣ် အဝဲမ့ၢ်ပှၤတဂၤလၢ မဲာ်ကၠီၣ်သးအီၤလၢ တအဲၣ်ဒိးမၤဆါလီၤအဘ့ၣ်ဘၣ်, ဒီးတအဲၣ်ဒိးစံၣ်ညီၣ်လီၤ နီၢ်ကစၢ်ဒၣ်ဝဲအဘ့ၣ်ဆါဘၣ်အဃိသတးန့ၣ်ဒီး အဲၣ်အပှၤကလုာ်, အပှၤကလုာ်တူၢ်ဘၣ်တၢ် မ့ၢ်အဝဲတူၢ်ဘၣ်, အပှၤကလုာ်တၢ်ဘၣ်မိၣ်ဘၣ်မး မ့ၢ်ဝဲတၢ်ဘၣ်မိၣ်ဘၣ်မး, မ့ၢ်သးပှၢ်ဒၣ်လဲာ်န့ၣ် အဲၣ်ဒိးပာ်တ့ၢ်န့ၢ်က့ၤအဖိမုၣ်ဖိခွါလၢတၢ်ဃူတၢ်ဖိးကျဲ တၢ်လဲၤထီၣ်လဲၤထီကျဲလီၤ. အဃိသတးန့ၣ် ခဲအံၤယကဖီၣ်ဒီးပကဟဲနုာ်လီၤ ကတဲပၠးပှၤလၢအဝဲ ဒုးအိၣ်ထီၣ်ဝဲဒၣ် company တဖျၢၣ်အံၤ ဘၣ်ဃးလၢ KTG အတၢ်ရဲၣ်တၢ်ကျဲၤစးထီၣ်လၢ အစးထီၣ်မၤလၢညါညါလံာ်ခီလၢဖိလံၤအါဂၤ အတၢ်တပာ်လုၢ်ပာ်ပှ့ၤအီၤဘၣ်ဒီး လဲၤကပာ်ခ့ပာ်ဝဲအတၢ်တိာ်တၢ်မုၢ်လၢ်ကွၢ်စိန့ၣ်ဒီး တလဲၤထီၣ်လဲၤထီဘၣ်အဃိသတးန့ၣ်ဒီး အဝဲဆၢကတီၢ်ခဲလိၣ်ဘၣ်ဝဲပဝဲ လၢပအိၣ်လၢဟီၣ်ခိၣ်ဒီတဖျၢၣ်ညါန့ၣ်ဒီး ပကမံမီၢ်တၢ်ဒ်သိးအီၤ, ပကဆိကမိၣ်တၢ်ဒ်သိးအီၤ, ပကလဲၤသကိးဒ်သိးအီၤ ဒ်သိး ပပှၤကလုာ်သ့ၣ်တဖၣ်လၢအလီၤတံၢ်လီၤတီၤ ဘၣ်ဖှီၣ်ဘၣ်ယာ်သ့ၣ်တဖၣ် ဒုးကူဒုးကၤဝဲကန့ၢ် ဒုးဆီၣ်ထွဲမၤစၢၤဝဲကန့ၢ်န့ၣ် အဝဲလိၣ်ဘၣ်စ့ၢ်ကီးပဝဲအါဂၤ ပစုလီၤပလိာ်ဒီးဃုာ်ဒီးအီၤန့ၣ်လီၤ. ခဲအံၤန့ၣ်ယကဖီၣ်လီၤ ဒီးပကခိးကွၢ်လၢ် ဒီးကနၣ်ဘၣ်သကိးပဖုအတၢ်ပာ်ဖျါထီၣ်အတၢ်ထံၣ် အတၢ်ဟ့ၣ်သါလၢ ခါဆူညါလၢအဖိလံၤအဂီၢ်န့ၣ်ဒီး ပကနၣ်သကိးနီၤ. ခဲအံၤယကဖီၣ်လီၤနီၤ. ဖု နကနၣ်ယၤသ့ဧါဖု. ဂီၤလၢဂ့ၤ, ဂီၤလၢဂ့ၤ, နၤလၢဂ့ၤ. ဖုတၢ်ဘျုး, အိၣ်ဆူၣ်အိၣ်ချ့ဖု, ဂီၤလၢဂ့ၤ. ဒီးတနံၤညါအံၤန့ၣ် ပဟ့ၣ်လီၤနၤ တၢ်ဆၢကတီၢ်လၢနစုပူၤ နကဒုးသ့ၣ်ညါဘၣ်ပှၤလၢနတၢ်ဖံးတၢ်မၤကျိၤကျဲ ဒ်အပူၤကွံာ်လၢနတဲတ့ၢ်ပှၤလၢ တၢ်ဖံးတၢ်မၤတခါအံၤလၢပပှၤကလုာ် ခါဆူညါအဂီၢ်လၢတၢ်ဒိၣ်ထီၣ်ထီထီၣ်အဂီၢ်, ပုၢ်မ့ၢ်လီၤဃံၤဝဲၢ်ဘီထီၣ် ဝဲၢ်မ့ၢ်လီၤဃံၤပုၢ်ဘီထီၣ်ဒ် ပှၤသးပှၢ်အတၢ်ကတိၤဝဲထါဖိတဖျၢၣ်လၢထိၣ်သီသ့ဒီးကးကးရံး မ့ၢ်ယုၢ်ကွၢ်ထွဲလိာ်ပသံခံဒီး နမ့ၢ်ပှၤတဂၤလၢ နကဆိကမိၣ်တၢ်လၢနပှၤကလုာ်, နဆိကမိၣ်တၢ်လၢနပှၤကလုာ်ပှၤကညီအဂီၢ် ပှၤလီၤတံၢ်လီၤတီၤအဂီၢ် ပှၤနီၢ်ဖှီၣ်နီၢ်ယာ်အဂီၢ်, ဒီးနအိၣ်လၢမ့ၢ်တူၢ်ပှၤတီၤပတီၢ်နာ်က့ နဆၢထံၣ်ဒံးနပှၤကလုာ်လၢခံသ့ၣ်တဖၣ်ကအိၣ်ဒီးတၢ်ခွဲးတၢ်ယာ် ကအိၣ်ဒီးတၢ်သဘျ့တၢ်ဆှီ ကလဲၤထီၣ်လဲၤထီဒ်သိးပှၤဂၤအသိးန့ၣ်ဒီး ပဟ့ၣ်လီၤနၤတၢ်ဆၢကတီၢ်တၢ်ခွဲးတၢ်ယာ်လၢနတၢ်ဖံးတၢ်မၤခါအံၤလၢနကတဲဘၣ်နဖိမုၣ်ဖိခွါလၢဟီၣ်ခိၣ်ဒီဖျၢၣ်ကထံၣ်ဝဲအဂီၢ်န့ၣ်ဒီး ပဟ့ၣ်လီၤက့ၤတၢ်ဆၢကတီၢ်လၢဖုစုပူၤလၢာ်လၢာ်ဆ့ဆ့လီၤနီၤ. ဖုနီၤ တၢ်ဘျုးနီၤ, ယွၤဆိၣ်ဂ့ၤနၤအိၣ်ဆူၣ်အိၣ်ချ့. ဂီၤလၢအဂ့ၤ, အဃိန့ၣ် တဂီၤညါဒီး ပတဲစ့ၢ်ကီးလၢ ပဝဲဒၣ်ဒီပုၢ်ဝဲၢ်ပှၤကလုာ်ပှၤကညီ တၢ်ဖံးတၢ်မၤ လၢတၢ်ရဲၣ်တၢ်ကျဲၤ လၢတၢ်ဖံးတၢ်မၤဝဲၤကျိၤတဘျုးခါ တဘျုးနံၤတဘျုးဘျီလံ, ဒီးပတဲစ့ၢ်ကီးလၢပှၤကညီတၢ်လဲၤတၢ်ကၤတၢ်ပှ့ၤတၢ်ဆး, တၢ်ပှ့ၤတၢ်ဆးဒီးတမ့ၢ်လၢပှၤကညီတၢ်ဒီး တမ့ၢ်ပလဲၤဟံးပှၤဂၤတၢ်ဘၣ်, ပှၤကညီတၢ်ဒၣ်ဝဲလီၤ. အဝဲဖါတံၢ်ထိၣ်ဒံနၤဝဲဒၣ် ဝဲဒုးအိၣ်ထီၣ် KTG ခီၣ်ထံးယ့ၢ်လီၤ. အဃိန့ၣ် ပှၤမုၢ်ဘီထိၣ်ဒံၣ် အဃိန့ၣ် ကဲပှၤတဂၤလၢဒုးအိၣ်ထီၣ် ခီၣ်ထံးဝံၤလီၤန့ၣ်န့ၣ် ဝဲဒၣ်ကဲပှၤပၢလီၢ်ဆ့ၣ်နီၤတၢတဂၤလၢ KTG န့ၣ်မး လၢစိကီၢ်န့ၣ် ဘၣ်ဆၣ်ဆၢကတီၢ်ခဲန့ၣ်န့ၣ် အဝဲဒၣ်န့ၣ်န့ၣ် အိၣ်ဒီးတၢ်ကူၣ်ဘၣ်ကူၣ်သ့တဘျုးမ့ၢ်တၢ်လဲၤခီဖျိရၣ်နီၤ လၢပဝဲဒၣ်ဒီပုၢ်ဝဲၢ်ပှၤကလုာ်ပှၤကညီအကျါန့ၣ် လၢတၢ်ဆူးဝံၤစးဆၢလၢခံကပမၢကီးတၢ်စးဘံၣ် လၢလၢစဲယဲၢ် ကီၢ်ဒီပုၢ်ဒီဝဲၢ်စးဘံၣ်အသ့နၢ်ကူနၢ်ဟီ ပဆိစါမၤလၢခံတကဲး ဆၢလၢတဂီၤညါဝဲဒၣ်ကတဲနၢ်ပၢၢ်နၤလၢပမၤ ပှၤကညီ company ခါမး ပှၤကညီ company ခါန့ၣ် ဝဲဒၣ်အိၣ်ဒီးတၢ်ကူၣ်တၢ်လဲၣ် ပတဲလၢကစံၣ်ကပၤ တၢ်အီၣ်တၢ်အီတဘျုးမံၤဘျုးကၢ်မၤဝဲဒၣ်မး ဝံၤလီၤန့ၣ် လၢဝဲဒၣ်ကဒုးနၢ်ပၢၢ်ပှၤမုၢ်တဂီၤညါ ကတဲနၤတခါတခါတခါ ဘျီတၢ်လဲၤခီဖျိလၢပှၤကညီတၢ် ခီပှၤကညီတၢ်ဖံးတၢ်မၤတၢ်ရဲၣ်တၢ်ကျဲၤခီ မ့ၢ်တၢ်လဲၤခီဖျိဘၣ်လၢညါ ဒီးဆၢကတီၢ်ခဲန့ၣ်ဝဲဒၣ် စးပှၤလံဒီး အမၤခဲလၢာ်ခဲဆ့န့ၣ် ဒ်သိးလၢပှၤကလုာ်ပှၤကညီအိၣ်ကစ့အီၣ်ကစ့ လၢတၢ်ဖံးတၢ်မၤတၢ်ကရၢကရိတၢ်မၤဒီး ကလဲၤထီၣ်ဆူညါပာ်ကီၢ်စ့ဒီး လဲၤ တမ့ၢ်လၢမၤစၢၤလီၤစါ တမ့ၢ်ဟးဃ့တၢ်မၤဘူၣ်မၤတီၢ် ဃ့တၢ်မၤစၢၤလိၤလိၤဘၣ်. အဃိန့ၣ် အိၣ်ဒီးတၢ်ပှ့ၤတၢ်ဆးမး ပှၤကညီပှ့ၤကဲဒီးပှ့ၤကဲဒီးအီၣ်ကဲဒီး တၢ်စူၢ်တၢ်ဆၢလၢန့ၢ်ဘၣ်သ့ၣ်တဖၣ်န့ၣ် ကဲဘျုးကဲဖှိၣ်လၢပှၤကလုာ်ပှၤကညီအဂီၢ် တၢ်ဖံးတၢ်မၤန့ၣ်မး. အဃိန့ၣ် ပဃ့လီၤတၢ်ဆၢကတီၢ်လၢဖါတံၢ် တံၤထီၣ်ဒံအစုပူၤ ဆၢကတီၢ်ခဲန့ၣ်မး. နံၤလၢအဂ့ၤ ဂီၤလၢအဂ့ၤ ဟါလၢအဂ့ၤ ကိးနီၢ်ကဒဲး ကညီ ကညီဖိလံၤလၢဟီၣ်ခိၣ်ချၢခဲလၢာ်ဧၢ, ပမ့ၢ်တဲလၢဘၣ်ဂ့ၢ်ဘၣ်ကျိၤန့ၣ် သုန့ၣ်လဲၤတၢ်လၢဟုဖၢလီၤ. နဖၢဆါအီၣ်မ့ၢ်တအိၣ်ဘၣ်န့ၣ် နကျိဆါမျိာ်ဆါန့ၣ်န့ၣ် အါထံအါလၢ်န့ၣ် နတနၢၤတၢ်ဘၣ်. ခဲအံၤန့ၣ် ဟီၣ်ခိၣ် အဝဲပက့ၤ အဝီတရံး 21 ဝီလံ. ထံဂ့ၢ်ကီၢ်ဂ့ၢ်လၢဟီၣ်ခိၣ်ချၢဒီဖျၢၣ်န့ၣ် ဆီတလဲအသးလံ. အတမ့ၢ်လၢဟီၣ်ခိၣ်ဝ့ၢ်ဝီ 20 လၢၤဘၣ်. အဃိန့ၣ်န့ၣ် ကီၢ်သူလ့ၤတၢ်လၢဟုဖၢန့ၣ်န့ၣ် ပဟုဖၢန့ၣ်အိၣ်လၢပဟံၣ်ပဃီ, အိၣ်လၢကီၢ်လါသူကီၢ်, အိၣ်လၢတရူးကီၢ်, အိၣ်လၢကီၢ်အမဲရကၤကီၢ်, ပဘၣ်ဖးအီၤဒ်န့ၣ်, လၢညါန့ၣ် ပပာ်အီၤလၢဆဲးထူအယုၢ်မၤဝဲအီၤဘုလီၤ. အန့ၣ်န့ၣ် အတမ့ၢ်လၢၤဘၣ်မုၢ်ခါတနံၤညါအံၤ, အဃိ ပဝဲပတၢ်ဖံးတၢ်မၤန့ၣ် ပဆိကမိၣ်လၢညါ ပတစးထီၣ်တၢ်ဖံးတၢ်မၤလံ, ပဖိပလံၤန့ၣ် က ဘၣ်ချုး ထံဒိၣ်ကီၢ်လဲၢ်ချံ ကီၢ်လါ တရူး ဖုခီၣ် ကၠီၣ်တဲၣ်ခံ, ဘၣ်ဆၣ်ပတဲအီၤဒ်န့ၣ် အနီၢ်ကစၢ်တန့ၢ်နၢ်ပၢၢ်ဝဲဘၣ်မး, တမ့ၢ်လၢတၢ်ကမၣ်ဘၣ်. ဒီးပဖိပလံၤတနီၤလၢဖီၣ်လိာ်တၢ်မၤန့ၣ် အကဲကီၢ်တိၣ်လၢထံန့ၣ် ပှဲၤတလၢ, အပှဲၤတလၢလၢကဲသ့ ဆၢထၢၣ်တၢ်မၤန့ၣ် အန့ၣ်အထံပှဲၤတလၢ, မ့ၢ်ဒီး တဂီၤညါပဟဲထီၣ်ပကတဲဖိလံၤမး ဆၢထၢၣ်အီၤယုာ်မၤဝဲအိၣ်ဘၣ်, ဝံၤဒီးကလဲၤက့ၤဆူကညီမၤဆူကညီ, ဒီး တၢ်ခဲလၢာ်ပမၤန့ၣ် ပပှၤ ပဖိပလံၤကဲပှၤသူၣ်ပှၤကျါမး, ပှၤဒၣ်ထံခံပှၤကျါန့ၣ်, မ့မ့ၢ်ထံကျိန့ၣ်န့ၣ် ပှဲၤတကျါအံၤ ပှၤသူၣ်က့သးပှၢ် လၢအလဲၤမၤမုာ်မၤဝဲတကဲလၢၤဘၣ် ကဲထံကျိ ဒီးပဖိပလံၤကဆါတၢ်လဲၢ်တၢ်ကျါန့ၣ် အကဲထံထၣ်, ထံခံ ထံကျိထံထၣ် ပကမၤခိၣ်လီၤ အံၤဘျီဒုး, ပမ့ၢ်တမၤဒံးဘၣ်န့ၣ်န့ၣ် ပမ့ၢ်ဆါထဲ ပသူၣ်ဘု ပဆါဘုဘ့ၣ်, ပသူၣ်ဘုခ့သၣ် ပဆါဘုခ့သၣ်, ပသူၣ်ဒံ ပဆါလၢဒံ ပသူၣ်လုၢ်ခ့ဘီ ပဆါလုၢ်ခ့ဘီန့ၣ် ပတချုးဘၣ်ခံလၢၤဘၣ်. ပှၤလံၣ်အီၣ်ပှၤလီအီၣ်ပှၤရး, ပမၤစၢၤပပှၤကလုာ်န့ၣ်တညီဘၣ်. ဒီးတၢ်ဖံးတၢ်မၤန့ၣ် ဒ်သိးထံကီၢ်ခိရံမ့ၢ်ဂ့ၤ, ဖုခီၣ်မ့ၢ်ဂ့ၤ, တရူးမ့ၢ်ဂ့ၤ, ပှၤတကရၢအံၤန့ၣ်န့ၣ် အဝဲဒၣ်တၢ်ဖံးတၢ်မၤန့ၣ် အဘီဆံးဘီဆၢက့ၤတၢ်, ဘီဆံးဘီဆၢက့ၤတၢ်, တၢ်လၢဘီန့ၣ် แปรรูป ကီးလၢ แปรรูป မ့ၢ်ပှၤကညီန့ၣ် ကီးလၢဘီ, အဃိန့ၣ် အဝဲဒၣ်ထံကီၢ်ဒိၣ်ထီၣ် ပလဲၤဆါဘုန့ၣ် တကံလိန့ၣ် 12 ဘး, အဘီက့ၤဝဲန့ၣ် ဆါ 50 60 ဧါ, ပဝဲပဆါဘုလၢပလဲၤပှ့ၤအီၤက့ၤပှၤတၢ်, အမၤဒ်န့ၣ် ဒီးလၢလိၣ်ဒိၣ်ကတၢၢ်န့ၣ် ပပှၤကညီဖိန့ၣ် ပမၤတၢ်တမံၤမံၤန့ၣ်န့ၣ် ပဘၣ်ကီၢ်ထံးအီၣ်ဆၢ အီၣ်ဖုဒီးပဆၢမး, ပတဘၣ်မၤပစုပလဲတဂ့ၤ. က့န့ၣ် နန့ၢ်အီၤချ့ဧါဒီးလၢတၢ်တၢ်, နန့ၢ်အီၤနီၢ်ဒီးလၢတၢ်တၢ်, နဘၣ်ဆိကမိၣ်ဒ်န့ၣ်, ဒီးပဘၣ်ပာ်ဖှိၣ်လီၤသး ပတဘၣ်နီၤဖးဘၣ်လီၢ်သးတဂ့ၤ. အအံၤခါတဒူၣ် အံၤခါတဒူၣ် အံၤခါတဒူၣ်န့ၣ် ပတနီၤဖးတၢ်ဒ်န့ၣ်ဘၣ်. ပမၤသကိးတၢ် ဘၣ်ဆၣ်တၢ်လၢဒိၣ်ကတၢၢ်ထူၣ်လၢတၢ်ဆိကမိၣ်ကျါန့ၣ် ထံဖိကီၢ်ဖိ, တၢ်လၢထံဖိကီၢ်ဖိမၤအီၣ်ဒုးပှၤတသ့ဘၣ်န့ၣ် တကၢပကရၢကရိဘၣ်. ဟ့ၣ်ဒိ တၢ်မၤကၢအီၤလုၢ်စ့, တၢ်မၤကၢအီၤထူ, တၢ်မၤကၢအီၤလုၢ်လၢ်, တၢ်မၤကၢအီၤသိ, တၢ်မၤခီပနံၣ်ဖးဒိၣ်လၢကဘၣ်စူၤသ့တၢ်ယါဒိၣ်ဒိၣ်န့ၣ် တၢ်ဝဲသ့ၣ်တဖၣ်န့ၣ်န့ၣ် ပှၤလၢမၤတၢ်အဂၤလၢကလးလီၤလီၤ. အမၤဒုးနၤန့ၣ် ဘၣ်ဆၣ်မ့ၢ်မၤလၢဖုမၤအံၤန့ၣ် ပှၤမၤတၢ်ဒုးနၤ အကကွဲၢ်လၢခံ, အကကွဲၢ်လၢခံနီၤ ပထံဖိကီၢ်ဖိမ့ၢ်ဂ့ၤဆဲးထၢၣ်ဘျီန့ၣ်န့ၣ် အန့ၣ်ဘျီဒုးကျိၤလီၤ. အမၤသးဒ်န့ၣ် ပဟ့ၣ်